ဒ်န့ၣ်အသိး တနံၤညါအံၤ ပဝဲကစၢ်ဖိမုၣ်ဖိခွါလၢဘူၣ်ထီၣ်ဘါထီၣ်ယွၤ လၢသရိာ်စိမိၤပူၤမ့ၢ်လၢတၢ်လီၢ်ကိးတီၤဒဲးန့ၣ် တနံၤညါအံၤ မ်ယွၤဒီးယ့ၣ်ၡူးခရံာ် အဘျုးအဖှိၣ်လၢ ပတဲတလၢာ်တဲတသ့ဘၣ်အံၤ ကဘိၣ်ဘံက့ၤ ယွၤပှၤမုၣ်သ့ၣ်တဖၣ် ဒီးကအိၣ်ဆူၣ်အိၣ်ချ့လၢကစၢ်အပူၤကိးဒံနီၢ်ဂၤဒဲးန့ၣ်တက့ၢ်. တနံၤညါအံၤန့ၣ် လံာ်စီဆှံ လၢပသးအိၣ်ဒုးသ့ၣ်နီၣ်ထီၣ်လိာ်သကိးပသး မ့ၢ်ဝဲဒၣ် 5 မိၤၡ့ 10 အဆၢဖိ 12 ဒီး 13 န့ၣ်လီၤ. ဒီးတနံၤညါအံၤ ပဝဲသ့ၣ်တဖၣ် ပမ့ၢ်ကွၢ်က့ၤန့ၣ် မ့ၢ်ဒၣ်ကစၢ်ယွၤအၢၣ်လီၤတဲဝဲဒၣ်အပှၤဂီၢ်မုၢ်သ့ၣ်တဖၣ် လၢအဝဲဒၣ်စိာ်ထီၣ်ဝဲဒၣ်လၢကီၢ်အဲၤကူပတူး ဒီးတုၤလၢကီၢ်တၢ်စံးပာ် လၢတၢ်ဆှၢတဘျီအံၤန့ၣ် ကစၢ်ယွၤပာ်ဖျါထီၣ်က့ၤဒၣ် တၢ်လၢအဝဲလိၣ်ဘၣ်ဝဲန့ၣ်လီၤ. အဃိတနံၤညါအံၤဒ်ပှၤအံၣ်စရ့လးဖိသ့ၣ်တဖၣ်အသိးန့ၣ် တနံၤညါအံၤကစၢ်ယွၤ ကိးထီၣ်ပှၤလံ, ကိးဖၢၣ်လီၤပှၤလံ, ပှၤလၢအတပၢၢ်လီၤလၢပာ်အီၤလီၤ. ကစၢ်ယွၤကိးပၢၢ်ထီၣ်ပှၤပဝဲကိးဂၤဒဲးလၢပကလဲၤတၢ်ဒီးအီၤ လၢကီၢ်တၢ်စံးပာ်လီၤ. အဂ့ၢ်ဒ်လဲၣ် တၢ်အိၣ်မူမ့ၢ်တၢ်လဲၤတၢ်အဃိမး, တၢ်လၢတၢ်အိၣ်မူန့ၣ်တမ့ၢ်တၢ်နောက်ဆုတ်, တုၤနလဲၤတၢ်ဒ်ဘၣ်မလဲၣ်, နဘၣ်တိဖျိတၢ်လီၤ. ဘၣ်ဆၣ်တၢ်ဂံၢ်တၢ်ဘါလၢကစၢ်ယွၤဟ့ၣ်ယၤနီၢ်နီၢ်တခါလၢယနၢ်ပၢၢ်အီၤဒီးတနံၤအံၤဟ့ၣ်ဂံၢ်ဟ့ၣ်ဘါက့ၤယၤန့ၣ်, မၤကဖဲပနၢ်ဟူဝဲဒၣ်တၢ်ကစီၣ် လၢမ့ၢ်ဒၣ်ပှၤဖီၣ်ဝဲဒၣ် ပှၤလိာ်သုးဖိပှၤဖီၣ်ဝဲဒၣ်လၢတၢ်စုဆူၣ်ခီၣ်တကးလံန့ၣ် ပှၤကိးဂၤဒဲးဆိကမိၣ် ပျံၤတၢ်လီၤ. အဃိမၤကတနံၤတစံးအံၤ ပှၤဟဲဘါယွၤကၢ်တၢ်လဲၣ်, လၢစးသးပှၤတဂီၢ်မၤန့ၢ် information ဆိန့ၣ်, အဃိပထံၣ်ဘၣ်မၤကန့ၣ် ပှၤဟဲဘါယွၤစှၤတစဲး ဘၣ်ဆၣ်တနံၤညါအံၤဖဲအံၣ်စရ့လး လၢကစၢ်ယွၤဆှၢအီၤလၢကလဲၤကီၢ်တၢ်စံးပာ်န့ၣ် လီၤလီၤဆီဆီ တဲဝဲဒၣ်ဒ်လဲၣ်, ယရံဃိမ့ၢ်ဝ့ၢ်တဝ့ၢ်လၢအဒီတဒၢဃာ်အီၤန့ၣ်လီၤ. အဃိန့ၣ် တၢ်လဲၤကျဲလၢကစၢ်ယွၤဆှၢဒၣ်လဲာ်န့ၣ် ယရံဃိ လၢအမ့ၢ်ဝဲဒၣ် တၢ်ဒီတဒၢအံၤ နဘၣ်လဲၤခီဖျိလီၤ. တမ့ၢ်လၢနကက့ၤနောက်ဆုတ်အဂီၢ်, အဃိန့ၣ် တနံၤညါယရံဃိဖဲပှၤအံၣ်စရ့လးဖိသ့ၣ်တဖၣ် ဒိကနၣ်မၤထွဲဝဲဒၣ် ယွၤအကလုၢ်ဒီး ယရံဃိလၢအမ့ၢ်တၢ်ကီတၢ်ခဲလၢအမ့ၢ်ဒၣ်အဝဲသ့ၣ်ဆိကမိၣ်မၤလီၤပှီၢ်ဝဲဒၣ်ဘါကန့ၢ်ဧါန့ၣ် ယရံဃိ ကဲထီၣ်က့ၤဝဲဒၣ် ကျဲတဘိလၢ အဝဲသ့ၣ်တိဖျိဝဲသ့န့ၣ်လီၤ. ဒ်န့ၣ်အသိးပကကွၢ်ကဒီး စီၤစဃဲး အဝဲဒၣ်အဲၣ်ဒိးထံၣ်ဝဲဒၣ်ဒီးခရံာ်လီၤ. ကျဲစ့ၢ်ကီးမ့ၢ်ဒၣ်ယရံဃိအကျဲလီၤ ကွၢ်လၢလံာ်စီဆှံပူၤ. အဃိတနံၤအံၤ တၢ်ကီတၢ်ခဲလၢကထံၣ်ဒီးခရံာ်စ့ၢ်ကီး ဘၣ်လဲၤခီဖျိယရံဃိအကျဲလီၤ. လၢခံအဝဲဒၣ်ထီၣ်လၢသ့ၣ်ခံ ဒီးထံၣ်ဒီးခရံာ်န့ၣ်လီၤ. ကွၢ်ကဒီးလၢလံာ်စီဆှံပူၤန့ၣ် ပကထံၣ်ဘၣ်ဝဲဒၣ် ဝံဖိတဂၤ လဲၤကျီကျီကျီသ့ၣ်လၢကမၤလဲၢ်ထီၣ်အဒဲ အကွါကနၣ်လီၤတဲာ်လၢထံကျါ လံာ်စီဆှံတဲစ့ၢ်ကီး ယရံဃိအကျဲလီၤ. အဃိန့ၣ်တနံၤညါအံၤ ယရံဃိအကျဲမ့ၢ်တၢ်ကီတၢ်ခဲ လၢဝံဖိတဂၤအံၤအဂီၢ်လီၤ. ဘၣ်ဆၣ်ဖဲအစံးဝဲဒၣ်ယွၤအပှၤကညီလၢလီၤတဲာ်ဖဲအံၤလီၤန့ၣ် ထးလၢယတၢ်အိၣ်မူပူၤတထီၣ်ဖီပူၤနီတဘျီဘၣ်ဆၣ် ယွၤမၤထီၣ်ဖီအီၤလၢယရံဃိအကျဲလီၤ. ဒ်န့ၣ်အသိးပှၤမဲာ်ဘျီၣ်ခံဂၤ လၢအမဲာ်ချံတထံၣ်တၢ် နၢ်ဟူဝဲဒၣ်ကစၢ်ခရံာ်ဟဲလၢယရံဃိအကျဲန့ၣ် စီၤဒၤဝံးအဖိခွါဧၢ, မၤစၢၤပှၤတက့ၢ်. ဒီးအဝဲသ့ၣ်လဲၤဝဲဒၣ်လၢကစၢ်ခရံာ်အအိၣ်အံၤမ့ၢ်ဒၣ်ယရံဃိအကျဲလီၤ. အဃိတနံၤညါအံၤန့ၣ် တချုးတၢ်ဆိၣ်ဂ့ၤဟဲန့ၣ် ဘၣ်လဲၤခီဖျိယရံဃိအကျဲနၤဧၢ. အဃိန့ၣ် တနံၤညါအံၤပဝဲသ့ၣ်တဖၣ်ကိးဂၤဒဲး တနံၤညါအံၤလၢယွၤဆှၢပှၤစ့ၢ်ကီးန့ၣ် သ့ၣ်နီၣ်ထီၣ်ပှၤၡၤမရံဖိ ကကဲထီၣ်ဝဲဒၣ် ပှၤဒ်ပှၤမၤစၢၤပှၤလၢအဃၢၤန့ၣ် ဘၣ်လဲၤဝဲဒၣ်ယရံဃိအကျဲန့ၣ်လီၤ. အဃိတနံၤညါအံၤနၤဒီးယၤ ပဟးဆှဲးယရံဃိအကျဲတန့ၢ်ဘၣ်. မ့ၢ်ဒီတဒၢတၢ် မ့မ့ၢ်တၢ်လီၤပျံၤလီၤဖုး မ့မ့ၢ်တၢ်ကီတၢ်ခဲဘၣ်ဆၣ် တနံၤညါအံၤကစၢ်ယွၤဆှၢနၤ လၢနဘၣ်လဲၤခီဖျိယရံဃိ မ့မ့ၢ်တၢ်ကီဘၣ်ဆၣ် ခီဖျိယွၤအဃိကဲထီၣ်တၢ်ခွဲးတၢ်ယာ်နၤဧၢ. အဃိန့ၣ် တနံၤညါအံၤပဝဲသ့ၣ်တဖၣ် တဘၣ်ပျံၤယရံၣ်ဃိကျဲတဂ့ၤ. မ့ၢ်တၢ်ခွဲးတၢ်ယာ်လၢနလဲၤတၢ်ဒီးကစၢ်ယွၤ ဖဲနလဲၤခီဖျိအီၤန့ၣ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်ကိးဂၤဒဲး တၢ်ကီတၢ်ခဲန့ၣ် အိၣ်ဒီးပှၤကိးဂၤဒဲးလီၤ. ဘၣ်ဆၣ်ယတနၢ်ဟူပူလံာ်စီဆှံအိၣ်နီတစဲး, တၢ်ကီတၢ်ခဲလဲၤအိၣ်ဒီးကစၢ်ယွၤလံတခါ ယတထံၣ်ဘူးနီတဘျီဒံးဘၣ်. မ့ၢ်သုထံၣ်ဘၣ် သုမ့ၢ်ထံၣ်ဘူးတဲယၤ, သုမ့ၢ်ထံၣ်ဘၣ်ဖဲ ယတလဲၤ ယတဆဲးဟီလၢယတၢ်စံၣ်တဲၤတဲလီၤတခါအံၤ ယကက့ၤစံၣ်လီၤဘှဲကနၣ်. ယတထံၣ်ဘူးနီတခါဘၣ် တၢ်ကီတခါအံၤအိၣ်ဒီးကစၢ်ယွၤလီၤ. အဃိန့ၣ် တၢ်ဂ့ၢ်ဖိတခါအံၤ တဘၣ်လဲၤတဲဘၣ်ကစၢ်ယွၤနီတစံးကိရ့ၣ် အန့ၣ်အဝဲမၤဝဲတဘၣ်ဘၣ်န့ၣ် ယတထံၣ်လၢလံာ်စီဆှံပူၤနီတစဲးဒံးဘၣ်. အဂ့ၢ်ဒ်လဲၣ် တၢ်လၢတၢ်ကီတၢ်ခဲန့ၣ် အိၣ်လၢပှၤကိးဂၤဒဲးဘၣ်ဆၣ် တနံၤညါအံၤ ပကစၢ်ယွၤလၢ အမ့ၢ်ပကစၢ်အံၤန့ၣ် မ့ၢ်ကစၢ်တဂၤလၢ အကိးထီၣ်ပှၤ, ဒုးထံၣ်ပှၤဒီးယရံၣ်ဃိ, ဘၣ်ဆၣ် ဒုးလဲၤခီဖျိဝဲဒၣ်အဖိအလံၤသ့ၣ်တဖၣ် လၢယွၤအလၤကပီၤကအိၣ်ဖျါထီၣ်အဂီၢ်န့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကမၤလိသကိး တၢ်ကီတၢ်ခဲလၢအမ့ၢ်ယရံၣ်ဃိအကျဲအံၤ ပကလဲၤခီဖျိအီၤဒ်လဲၣ်န့ၣ် မ့ၢ်တၢ်ဂ့ၢ်တၢတထံၣ်လၢပကခီဖျိအီၤန့ၣ် မ့ၢ်ဒၣ်ဒိကနၣ်ယွၤ အကလုၢ်သိးမး, ဒိကနၣ်ယွၤ အကလုၢ်အသိးမး. ဖဲန့ၣ် ပကကွၢ်ဝဲဒၣ်ဖဲလံာ်ခံမိၤၡ့, ခံမိၤၡ့အဆၢဒိၣ် 4 ဆၢဖိ 2 န့ၣ် တၢ်ဂ့ၢ်တခါလၢပဝဲသ့ၣ်တဖၣ်ကိးဂၤဒဲးပသ့ၣ်ညါဝဲဒၣ်န့ၣ် မ့ၢ်ဝဲဒၣ် စီၤမိၤၡ့, တၢ်လၢပတုၤပကိးထီၣ်စီၤမိၤၡ့ဘျီန့ၣ် တမ့ၢ်ပှၤလၢပှဲၤဘၣ်န့ၣ် အဝဲမၤသံဘူးတၢ် အဲၣ်အပှၤကလုာ်, မ့ၢ်ပှၤတဂၤလၢဘၣ်ဃ့ၢ်ပူၤနဲၣ်န့ၢ်ဒၣ်, အဃိန့ၣ် တနံၤအံၤဝဲပဃ့ၢ်န့ၣ် တဘၣ်ကိးစီၤမိၤၡ့ဃ့ၢ်ဆိကးလၢပမဲာ်ညါ, ပှၤကိးဂၤဒဲးတလၢပှဲၤဘၣ်ဆၣ်တနံၤညါအံၤ ပတထံၣ်မၤကမၣ်တၢ်အသီတဘျီလၢၤ, တၢ်ကမၣ်တခါအံၤတဘျီလီၤ. ဘၣ်အဝဲဒၣ်မၤကမၣ်တၢ်ဝံၤဒီးဂဲၤဆၢထၢၣ်ဃ့ၢ် ဘၣ်ဆၣ်တုၤအဝဲဒၣ် ကစၢ်ယွၤကိးထီၣ်က့ၤအီၤန့ၣ် တဂဲၤဆၢထၢၣ်လၢအတၢ်ဂံၢ်စၢ်ဘါစၢ်လၢအမ့ၢ်အတၢ်ကမၣ်တခါန့ၣ် ဂဲၤဆၢထၢၣ်က့ၤလၢယွၤအကလုၢ်န့ၣ်လီၤ. အဃိန့ၣ် တနံၤအံၤ နသးဆၢထၢၣ်လၢမတၤအကလုၢ်လဲၣ်. နသးဆၢထၢၣ်လၢအါစ့ဧါ, နသးဆၢထၢၣ်လၢသဒ့အဃိဧါ, မ့တမ့ၢ်အဃိ နသးဂဲၤဆၢထၢၣ်ဝဲဒၣ်လၢနတၢ်မ့ၢ်တၢ်အဃိဧါ. မ့မ့ၢ်စီၤမိၤၡ့ဒုးသ့ၣ်ညါဝဲဒၣ် ဂဲၤဆၢထၢၣ်ဝဲဒၣ်လၢကစၢ်ယွၤအကလုၢ်ခီဖျိတၢ်ဒိကနၣ်န့ၣ်လီၤ. အဃိန့ၣ် တနံၤညါအံၤန့ၣ် ပကထံၣ်ဘၣ်ဒၣ်ကစၢ်ယွၤတဲအီၤ စီၤမိၤၡ့ဧၢ, လၢနစုပူၤတၢ်မနုၤအိၣ်လဲၣ်. ဖဲန့ၣ်အဝဲဒၣ်စံးဆၢဝဲဒၣ် ယိယိဖိလီၤ နီၣ်ထိးဘိ ဒီးယစံးဝံၤစါဝဲဒၣ် ဘၣ်မနုၤအဃိကစၢ်ယွၤဘၣ်တဲဝဲဒၣ် စီၤမိၤၡ့ဧၢ နစုပူၤတၢ်မနုၤအိၣ်လဲၣ်. မ့ၢ်တဲဒၣ်လၢနထၢၣ်ပူၤတၢ်မနုၤအိၣ်လဲၣ်န့ၣ်မ့ၢ်န့ၣ်, မ့ၢ်တဲဝဲဒၣ်လၢနဟံၣ်ပူၤတၢ်မနုၤအိၣ်လဲၣ် သ့သုကွၢ်ဒၣ် လၢနစုပူၤတၢ်မနုၤအိၣ်လဲၣ်. အဃိန့ၣ် တနံၤအံၤကစၢ်ယွၤန့ၣ် သံကွၢ်ဒၣ်တၢ်လၢအအိၣ်ဒီးနၤလီၤလီၤလးလးလၢနစုပူၤလီၤ. ကဲ အန့ၣ်ဆိ ပကဆိကမိၣ်ကွၢ် ပှၤနီၣ်ထိးဘိအိၣ်ထဲစီၤမိၤၡ့တဂၤလီၤ. ပမ့ၢ်ကွၢ်ဝဲဒၣ်ဖဲလံာ်စီဆှံ 4 မိၤၡ့ 17 န့ၣ်, ပှၤကိးကလုာ်ဒဲးအနီၣ်ထိးဘိအိၣ်နၤ, ဟဲစိာ်သုနီၣ်ထိးဘိတဂၤဘၣ်တဂၤန့ၣ် ပမ့ၢ်ကွၢ်ဖဲန့ၣ်, 1 မိၤၡ့ 4 မိၤၡ့ အဆၢဒိၣ် 17 အဆၢဖိ 1, 2 န့ၣ် ဟဲစိာ်ပှၤတကလုာ်အနီၣ်ထိးတဘိ, ဟဲစိာ်ပှၤတကလုာ်အနီၣ်ထိးတဘိ ဝံၤတတဲတၢ်မနုၤလဲၣ်, ကွဲးလီၤသုမံၤ အခီပညီနီၣ်ထိးဘိအါမနုၤညါ, နီၣ်ထိးဘိအါမနုၤညါအဃိန့ၣ် အဝဲသ့ၣ်ဘၣ်ကွဲးလီၤဝဲဒၣ်အမံၤ, ဟဲစိာ်ဒၣ်ဆူယွၤအတၢ်လုၢ်လီၢ်. အဂ့ၢ်ဒ်လဲၣ် ပှၤအံၣ်စရ့လးသ့ၣ်တဖၣ်န့ၣ် စီၤမိၤၡ့ဆှၢပှၤအံၣ်စရ့လးန့ၣ်ဆိ တၢ်စံးဘျုး စီၤမိၤၡ့ဧၢ တၢ်ဘျုးလီၤ, စီၤမိၤၡ့တၢ်တပာ်နီတသီ ယတထံၣ်ဘူးနီတဘျီ, အနံၣ် 40 တီၢ်ပူၤန့ၣ် အိၣ်ဒၣ်ထဲတၢ်ကဒူးကဒ့ၣ် တၢ်ဆ့ၣ်ပခိဒီးအီၤ, တၢ်ထီဒါအီၤတုၤဒၣ်လဲာ် အပုၢ်ဒၣ်လဲာ်ထီဒါအီၤ အဝဲၢ်ဒၣ်လဲာ်ထီ အဖိဒိၣ်ဒၣ်လဲာ်ထီဒါအီၤ စီၤမိၤၡ့ပှၤတထီဒါဒိၣ်နီတဂၤ ပှၤတထီဒါအိၣ်လီၤကစၢ်ယွၤတဂၤလီၤ. အဃိန့ၣ် တနံၤအံၤန့ၣ် စီၤမိၤၡ့နီၤ ပထံၣ်ဘၣ်ဝဲဒၣ်လၢ အဝဲသ့ၣ် ဒ်ကစၢ်ယွၤမၢလီၤမၢပှၤအံၣ်စရ့လး ဟဲစိာ်အဘီနီၣ်ထိးဘိတဂၤတဂၤတဂၤဒီး ကွဲးလီၤသုမံၤ အခ့ရူၤဘ့ၣ်အဒူၣ် တၢ်န့ၣ် လ့ၤဝံအဒူၣ် ဘၣ်ဆၣ်လၢနီၣ်ထိးဘိသ့ၣ်တဖၣ်လၢအဝဲသ့ၣ်လဲၤပာ်လၢယွၤအတၢ်လုၢ်လီၢ်ပူၤန့ၣ် ဂီၤခီန့ၣ် လီၤလီၤဆီဆီန့ၣ် စီၤအၤဟရိၣ်အနီၣ်ထိးတဘိလီၤ သၣ်ထီၣ် ဖီထီၣ် ဒီးစးထီၣ် လၢကစၢ်ယွၤအလၤကပီၤအဂီၢ်န့ၣ်လီၤ. အဃိန့ၣ် တနံၤအံၤန့ၣ် ဒုးသ့ၣ်နီၣ်ထီၣ်က့ၤပှၤ နီၣ်ထိးဘိအိၣ်ဒီးပှၤကိးဂၤဒဲးလီၤ. ဒီးနီၣ်ထိးဘိန့ၣ် လၢအဝဲသ့ၣ်စိၤဆၢကတီၢ်န့ၣ် တၢ်လၢပဘၣ်တသးပ့ၤနီၣ်အိၣ်တခါ, စီၤမိၤၡ့စိၤဘီဖဲဒီးလံာ်တအိၣ်ဘၣ် ဘီဖဲဒီးလံာ်တအိၣ်ဘၣ်, အဝဲသ့ၣ်စိာ်ဒၣ်နီၣ်ထိးဘိန့ၣ် မ့ၢ်ဝဲဒၣ်တၢ်ပနီၣ်တခါလၢအဝဲသ့ၣ်ကွဲးနီၣ်ဝဲဒၣ် မုၢ်နံၤမုၢ်သီ လၢအမ့ၢ်တၢ်လီၤဆီသ့ၣ်တဖၣ်, အခီပညီန့ၣ် မုၢ်ပှဲၤနံၤအခါန့ၣ် ကစၢ်ယွၤကိးထီၣ်ယၤလၢယထံၣ်သ့ၣ်တၢ်ဆှုၣ် မ့ၢ်ပှဲၤနံၤခါန့ၣ် ဒ်လဲၤခီဖျိယၤပီၣ်လဲၣ် အဝဲသ့ၣ်ကွဲးနီၣ်ဒၣ်လၢအနီၣ်ထိဘိလီၤ. အဃိတနံၤအံၤဝဲပအိၣ်ဒီးပနီၣ်ထိဘိကိးဂၤဒဲးလၢမ့ၢ်တၢ်မနုၤလဲၣ်, လံာ်ကွဲးနီၣ်တမ့ၢ်, ဘၣ်ဆၣ်ပကွဲးနီၣ်တၢ်မလီၤ. တနံၤညါအံၤ ပဝဲသ့ၣ်တဖၣ်အနီၣ်ထိဘိလၢအအိၣ်ဒီးစီၤမိၤၡ့အံၤန့ၣ်, ဖဲကစၢ်ယွၤဒုးတဲအီၤတၢ်မနုၤအိၣ်လၢနစုပူၤလဲၣ်န့ၣ် ဖဲပကထံၣ်ဘၣ်ဝဲဒၣ် အိၣ်ဒီးအနီၣ်ထိဘိလီၤ. အခီပညီတနံၤတနံၤတၢ်ကွၢ်ဆၢၣ်မဲာ်, တနံၤတနံၤအတၢ်ကီတၢ်ခဲအံၤန့ၣ် ပဝဲသ့ၣ်တဖၣ် စီၤမိၤၡ့န့ၣ် မၤပျၢ်ပှၤ သိၣ်လိပှၤလၢ ယူာ်ထီၣ်ဝဲဒၣ် ဆူကစၢ်ယွၤအအိၣ် ဖဲကစၢ်ယွၤတဲအီၤလၢထါယူၤနါစိၤနါစိၤဘၣ် ယူာ်ထီၣ်ဝဲဒၣ်ဒ်ယွၤအကလုၢ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် အလီၢ်အိၣ်ဝဲဒၣ်စဲဃဲး လၢတနံၤညါအံၤ ပဝဲဒၣ် ပကဘၣ်ယူာ်ထီၣ်စ့ၢ်ကီး ပတၢ်ထုကဖၣ်အဂ့ၢ် လၢတၢ်ဆီၣ်သနံး လၢတၢ်မၤကွၢ် လၢယွၤအလၤကပီၤကအိၣ်ဖျါလီၤ. ပမ့ၢ်ကွၢ်ဝဲဒၣ်ဖဲ 2 မိၤၡ့ 17 န့ၣ် ဒီးယဲယဘၣ်သူၣ်ဘၣ်သးတၢ်, ပှၤအံၣ်စရ့လးဖိတဖၣ်န့ၣ် ပာ်ဒံးပာ်ကမၣ်စီၤမိၤၡ့န့ၣ် ပသဲသးဝါဒီးပာ်ဒံးပာ်ကမၣ်, ပသဲသးဝါတအီၣ်ဘၣ်ဝဲဒီး ပသဲသးဂၤတအီၣ်ဘၣ်နွါညါဒီး တအိၣ်ဘၣ်ထံဒီးပာ်ဒံးပာ်ကမၣ်ဝဲဒၣ် အစိၣ်လီၤစါအူန့ၣ် ယခဲလၢာ်န့ၣ် အဝဲသ့ၣ်ပာ်ကမၣ်လီၤ. ဖဲန့ၣ်ထံပြဿနာ, ပမ့ၢ်ကွၢ်ဒၣ်ဖဲ 2 မိၤၡ့ 17 န့ၣ် 2 မိၤၡ့ 17 ဖဲန့ၣ် ပကထံၣ်ဘၣ်တၢ်မနုၤလဲၣ်န့ၣ်, ပှၤဂီၢ်မုၢ်သ့ၣ်တဖၣ်ကအိၣ်ထံဒီးအဆၣ်ဖိကီၢ်ဖိကအိၣ်စ့ၢ်ထံတအိၣ်ဘၣ်. လဲၤတုၤလၢတၢ်လီၢ်တတီၤအံၤန့ၣ် အိၣ်ဒၣ်မဲာ်မုၢ်ခိၣ်ဒီး အိၣ်ဒၣ်လၢၢ်သ့ၣ်တဖၣ်လီၤ. ဆိကမိၣ်ကွၢ်သ့, တနံၤညါအံၤ ပကွၢ်ဝဲဒၣ်ထံပူၤလၢကၠီၣ်တွ့ဖဲန့ၣ် ဝဲလဲၤတွ့လီၤန့ၣ်, မ့ၢ်လံာ်စီဆှံကွဲးဒၣ်ကၠီၣ်တွ့တသ့ယံၤယံၤက့ၤစ့ၢ်, ပှၤခူၣ်ထံပူၤတန့ၢ်ဘၣ် လၢၢ်ဘ့ၣ်ဘၣ်အိၣ်. အဃိန့ၣ်တနံၤညါအံၤ ပမၤလိန့ၢ်စ့ၢ်ကီးတၢ်လီၤ. ပှၤဂီၢ်မုၢ်သၣ်ဝံၤထံ နကွၢ် မျက်စိတစ်ဆုံး န့ၣ် နထံၣ်ဒၣ် မဲာ်မုၢ်ခိၣ်န့ၣ် ဒီးအိၣ်ဒၣ်လၢၢ်လီၤန့ၣ်, ပှၤဂီၢ်မုၢ်ကဒူးကဒ့ၣ်စီၤမိၤၡ့တုၤဒၣ်လဲာ် တၢ်ကသံလီၤ, လၢတအိၣ်ဘၣ်ထံအဃိ နာ်က့တၢ်ကကွံာ်လၢၢ်အီၤကွံာ်အကဲန့ၣ်, ဟံးဒီးလၢၢ်တၢ်ကကွံာ်စီၤမိၤၡ့အီၤန့ၣ် တၢ်ကကွံာ်အီၤကွံာ်အကဲ, တအိၣ်ဘၣ်ထံအီၤတၢ်ကသံ. အဃိန့ၣ် တနံၤအံၤပထံၣ်တၢ်ဂံၢ်တၢ်ဘါအိၣ်ဒီးနၤလၢတၢ်တဂ့ၤဟီ, တၢ်ဂံၢ်တၢ်ဘါအိၣ်ဒီးအဝဲသ့ၣ်လၢတၢ်တဂ့ၤတဖၣ်, တနံၤအံၤဝဲနာ်က့လီၤ တၢ်ဂံၢ်တၢ်ဘါအိၣ်ဒီးပှၤလၢတၢ်ဂ့ၤတဖၣ်တသ့အိၣ်က့ၤစီၤ, မ့ၢ်တၢ်တဂ့ၤတဖၣ် မိၢ်အိၣ်ဒီးပဝဲသ့ၣ်တဖၣ်. အဖဲန့ၣ်ပထံၣ်ဘၣ်စီၤမိၤၡ့န့ၣ် ကစၢ်ယွၤအၢၣ်လီၤတၢ်ဒီးဒ်လဲၣ်, ဖဲယကဖးဒ်လံာ်စီဆှံတဲဒၣ်အသိးလီၤ. 2 မိၤၡ့ 17 တဲဒၣ်ဒ်လဲၣ်, ကွၢ်ကွၢ် အဆၢဖိ 6 န့ၣ်, ယွၤစံးဘၣ်, 6 န့ၣ် ယွၤစံးဘၣ်စီၤမိၤၡ့, လဲၤလၢပှၤဂီၢ်မုၢ်အမဲာ်ညါ, ဒီးဟံးန့ၢ်ပှၤလၢအံၣ်စရ့လးအသူၣ်က့သးပှၢ်အကျါတဖၣ်, ဒီးဟံးန့ၢ်နီၣ်ထိးဘိ လၢနတီၢ်ထံမိၢ်ပှၢ်လၢအီၤန့ၣ်လၢနစုပူၤ, ဒီးလဲၤတၢ်တက့ၢ်. အခီပညီန့ၣ် နီၣ်ထိးဘိတဘိ မ့ၢ်တ့ၢ် ရဲၣ်ကီးအိၣ်တ့ၢ်ဝဲဒၣ်လၢတၢ်မနုၤလဲၣ်, တဘျီခါနတီၢ်ထံမိၢ်ပှၢ်, အခဲအံၤစ့ၢ်ကီး နီၣ်ထိးဘိတခါန့ၣ် ယအဲၣ်ဒိးကွဲးလီၤန့ၢ်နၤ တၢ်အသီတခါလီၤ. ဖဲန့ၣ်တၢ်မနုၤတဲဒၣ်, ကွၢ်ကွၢ်, ယကဆၢထၢၣ်လၢနမဲာ်ညါဖဲန့ၣ်, ဖဲလၢၢ်အဖီခိၣ် လၢဃိရ့ၣ်အလိၤ, ဒီးနဘၣ်တီၢ်လၢၢ်န့ၣ်, ဒီးထံကဟဲထီၣ်လၢအပူၤ, ဒ်သိးပှၤဂီၢ်မုၢ်ကအိၣ်တၢ်လီၤ. ဒီးစီၤမိၤၡ့မၤဒ်န့ၣ်လၢအံၣ်စရ့လးအသူၣ်က့သးပှၢ်အမဲာ်ညါလီၤ. တနံၤညါအံၤ ကစၢ်ယွၤတဲဒၣ်သ့သဘာဝကျ, သ့ systematic ကျ, တဲဝဲဒၣ် လၢၢ်လၢသုထံၣ်ဘၣ်အီၤ, မဲာ်မုၢ်ခိၣ်လၢသုထံၣ်ဘၣ်အီၤအဖီခိၣ်န့ၣ် ထံၣ်ယဆၢထၢၣ်တက့ၢ်. တနံၤညါအံၤ ပဝဲသ့ၣ်တဖၣ် ပထံၣ်ဝဲဒၣ်ထံကီၢ်တၢ်အိၣ်သးသ့ၣ်တဖၣ်လၢအမ့ၢ်တၢ်ကီတၢ်ခဲလီၤ. ဘၣ်ဆၣ်တနံၤညါအံၤ ကွၢ်တုၤကစၢ်ယွၤလၢအဆှၢနၤ ယဆၢထၢၣ်လၢတၢ်သ့ၣ်တဖၣ်အံၤအဖီခိၣ်လၢနမဲာ်ညါလီၤ. အဃိတနံၤညါအံၤ ဒ်ယတဲနၤအသိး တီၢ်လၢၢ်တခါအံၤ, ဒီးထံဟဲထီၣ်ဝဲဒၣ်န့ၣ်လီၤ. အဃိနၤနၤယၤယၤ မတၤတဂၤကထံၣ်လၢၢ်လၢထံကဟဲထီၣ်လဲၣ်, မတၤတဂၤကထံၣ်ဝဲဒၣ်လၢၢ်တခါအံၤအဖီခိၣ် ယွၤဆၢထၢၣ်လဲၣ်. ဘၣ်ဆၣ်တနံၤညါအံၤ ပဝဲလၢအဒိကနၣ်ယွၤအကလုၢ်အသိးမၤသ့ၣ်တဖၣ်အံၤ စီၤမိၤၡ့ ထံဟဲထီၣ်ဝဲဒၣ်သ့ဝဲဒၣ်န့ၣ်လီၤ. ဖဲပလဲၤလၢ Genola Cape ပှၤလၢအိၣ်ဝဲဒၣ်လၢ Sydney သ့ၣ်တဖၣ်သ့ၣ်ညါလီၤ. လၢၢ်ကစၢၢ်ဖးဒိၣ်ကံ လၢပအိၣ်ကညီကီၢ်ဖံနာ်က့အိၣ်လၢ စၣ်ဘၢၣ်တဖၣ်လၢၢ်မုၢ်ထံးန့ၣ်, လၢၢ်ဖးဒိၣ်ကံသ့ၣ်တဖၣ်အံၤ လၢဖံတဖၣ်ဒ်တလဲၤနုာ်ဘူး လၢန့ၣ်ဖၣ်ဒ်လဲၤနုာ်ဘူး, လဲၤနုာ်သ့ၣ်တနၣ်ရံၣ်တခီ, လဲၤနုာ်တထံၣ်တၢ်နီတမံၤ တၢ်ခံးသူ, ကွၢ်တၢ်မနုၤမးတဖျါ, ပိာ်တၢ်ပှၤဆှၢတၢ်တဂၤခံလီၤ. လၢတချုးအဟးထီၣ်န့ၣ် တဲသုသးကွၢ်လီၤလၢသုဖီလာ်, ကွၢ်လီၤလၢဖီလာ်ထံၣ်ကစၢ်ဂီၤဖုးဘၣ်သး, နလဲၤတၢ်ဒီတကျဲန့ၣ် လၢၢ်သ့ၣ်တဖၣ်အဖီလာ်န့ၣ်ထံအိၣ်ဒၣ်န့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် နမ့ၢ်ပှၤကညီ နကထံၣ်ဒၣ်လၢၢ်လၢလၢၢ်လီၤ. နကထံၣ်ဒၣ်မဲာ်မုၢ်ခိၣ်လၢမဲာ်မုၢ်ခိၣ်လီၤ. ပှၤဂီၢ်မုၢ်တၢ်ကီတၢ်ခဲ နကထံၣ်လၢတၢ်ကီတၢ်ခဲလီၤ. ဘၣ်ဆၣ်တနံၤအံၤ ဖဲစီၤမိၤၡ့ဘိးဘၣ်သ့ၣ်ညါကစၢ်ယွၤဒီးယူာ်ထီၣ်ဝဲဒၣ် အနီၣ်ထိးဘိလၢကစၢ်ယွၤတဲအီၤန့ၣ် လၢလၢၢ်အံၤအပူၤန့ၣ် တၢ်ကီတၢ်ခဲဟးထီၣ်ကွံာ် ဟဲထီၣ်က့ၤဝဲဒၣ် နတၢ်လိၣ်ဘၣ်သ့ၣ်တဖၣ်န့ၣ်လီၤ. အဃိန့ၣ် တနံၤညါအံၤ တၢ်ကွဲးနီၣ် တၢ်ဆီၣ်သနံး လၢနနၢ်ဟူဘၣ်အီၤ နလဲၤခီဖျိဘၣ်အီၤန့ၣ် ဒ်စီၤမိၤၡ့အသိးယူာ်ထီၣ် တနံၤညါအံၤ တၢ်ကီတၢ်ခဲသ့ၣ်တဖၣ်အလီၢ်န့ၣ် နတၢ်လိၣ်ဘၣ် ပှၤဂီၢ်မုၢ်အတၢ်လိၣ်ဘၣ် ကဟဲဖျါထီၣ်ဝဲဒၣ်ဖဲ နမၤဒ်ကစၢ်ယွၤအကလုၢ်အသိးန့ၣ်လီၤ. ခံခါတခါ နာ်အီၤမျးကယၤပှဲၤပှဲၤဒီးမူထွဲ တနံၤညါအံၤ ပတဲတၢ်ညီလီၤ တၢ်စံၣ်တဲၤတဲလီၤ နစံၣ်တဲၤတဲလီၤလၢမ့ၢ်ဆူၣ်ဆူၣ် အမံးနံး 30 ဝံၤလီၤ. ဘၣ်ဆၣ်တၢ်အိၣ်မူထွဲန့ၣ် အမံးနံး 30 တကးဘၣ်, အမ့ၢ်တၢ်တခါလၢဘၣ်ပာ်သူၣ်ပာ်သးစ့ၢ်ကီးဝဲဒၣ်န့ၣ်လီၤ. ဘၣ်ဆၣ်တနံၤအံၤ ပဝဲကိးဂၤဒဲးပမ့ၢ် လံာ်မဲာ်ဖျၢၣ်သ့ၣ်တဖၣ်လၢလံာ်စီဆှံတဲပှၤလီၤ. ပှၤတစူၢ်က့ၤတနာ်က့ၤတၢ် တဟဲဘါယွၤဘၣ်, ပှၤဟဲဘါယွၤထဲပှၤစူၢ်က့ၤနာ်က့ၤတၢ်လီၤ. ဘၣ်ဆၣ်ပှၤတစူၢ်က့ၤတနာ်က့ၤတၢ်သ့ၣ်တဖၣ် ဖးပတၢ်အိၣ်မူ, မ့ၢ်တဖးလံာ်စီဆှံဘၣ်ဆၣ် ဖးပတၢ်အိၣ်မူအဃိန့ၣ် တနံၤညါအံၤ လၢတၢ်မၤသးဒ်အံၤန့ၣ် မ့ၢ်ပှၤတစူၢ်က့ၤတနာ်က့ၤတၢ်ထံၣ်ဝဲဒၣ် အံၤ ပှၤခရံာ်ဖိသ့ၣ်တဖၣ် ယွၤအဖိသ့ၣ်တဖၣ် လၢတၢ်မၤအသးဒ်အံၤ အဝဲသ့ၣ်ဂဲၤဆၢထၢၣ်ဂၢၢ်ကျၢၤညါလၢကစၢ်ယွၤအပူၤလီၤ. မ့ၢ်ပှၤထံၣ်ပှၤကစီဒီ, မ့မ့ၢ်ပှၤထံၣ်ပှၤလီၤ ဘၣ်ထူလဲၣ် သူၣ်ဒိၣ်လဲၣ် ကိးလိာ်ဖဲ တောင်ပြေး မြောက်ပြေး ပြေးတာပဲ ဒ်န့ၣ်ဒ် အစ့တပျ့ၤဘၣ်. အဃိန့ၣ် တနံၤညါအံၤ တၢ်ဂ့ၢ်ခံထံၣ်တထံၣ် နာ်အီၤမျးကယၤ ပှဲၤပှဲၤ 100% ပကကွၢ်ဖဲလံာ်လွံၢ်မိၤၡ့, အဆၢဖးလံာ်လွံၢ်မိၤၡ့ အဆၢဒိၣ် 26 ဖဲန့ၣ် ပကထံၣ်ဘၣ်ဝဲဒၣ် တၢ်ဂ့ၢ်တခါလၢပဝဲသ့ၣ်တဖၣ် ပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးဖဲန့ၣ်လီၤ. ပကထံၣ်ဘၣ်ဝဲဒၣ်တၢ်ဂ့ၢ်မနုၤလဲၣ်န့ၣ်ဖဲနီၤ, ဖဲပကကွၢ်ဝဲဒၣ် ဖဲန့ၣ်ပကထံၣ်ဝဲဒၣ် ဖဲကစၢ်ယွၤ တဲဝဲဒၣ် စီၤမိၤၡ့ လၢတနံၤညါအံၤ ပှၤဂီၢ်မုၢ်သ့ၣ်တဖၣ်ကဒူးကဒ့ၣ်အီၤ, ဒီးပာ်ဒ့ၣ်ပာ်ကမၣ်အီၤန့ၣ် ပကထံၣ်ဘၣ်ဝဲဒၣ်တၢ်မၤသးဖဲတခါလၢပဝဲသ့ၣ်တဖၣ် အမၤလိန့ၢ်တၢ်လၢစီၤမိၤၡ့အအိၣ်န့ၣ် ပကထံၣ်ဘၣ်ဝဲဒၣ် ဖဲလၢလံာ်စီဆှံတၢ်ပာ်ဖျါအပူၤန့ၣ် အိၣ်ဝဲဒၣ်ဖဲတခါ ဖဲန့ၣ်ပကထံၣ်ဘၣ်ဝဲဒၣ်ဒ်လဲၣ်န့ၣ်, ပှၤဂီၢ်မုၢ်သ့ၣ်တဖၣ်အံၤ ကဒူးကဒ့ၣ်ဝဲဒၣ်စီၤမိၤၡ့, ပာ်ဒ့ၣ်ပာ်ကမၣ်ဝဲဒၣ်လၢတၢ်ဂ့ၢ်မနုၤလဲၣ်န့ၣ် ပမ့ၢ်ကွၢ်ဒၣ်ဖဲ လံာ်လွံၢ်မိၤၡ့အဆၢဒိၣ် 13 စးထီၣ်ဝဲဒၣ်လၢ ကစၢ်ယွၤမၢဝဲဒၣ်စီၤမိၤၡ့ဃုထၢထီၣ်ခိၣ်နၢ် 12 ဒူၣ်အကျါ ပှၤခိၣ်ပှၤနၢ်သ့ၣ်တဖၣ်လၢကလဲၤကွၢ်ကီၢ်တၢ်စံးပာ်လီၤ. ဒီးကစၢ်ယွၤဒ်ဒ်အကလုၢ်သိၣ်တီဝဲဒၣ်လီၤ. ကီၢ်တၢ်စံးပာ်ဖဲပှၤ 12 ဂၤလဲၤဒီး ဟဲက့ၤအဆၢကတီၢ်န့ၣ် ပှၤလီၤဖးခံဖုန့ၣ်လီၤ. တဖုအီၤန့ၣ်တၢ်မနုၤလဲၣ်, ပတဂ့ၤလဲၤဘၣ်. ပကလီၤဂာ်လၢပှၤသ့ၣ်တဖၣ်န့ၣ်အမဲာ်ညါ ပတၢ်အိၣ်မူန့ၣ်လီၤဂာ်ဒီးဒွဲၣ်ဖိတကံၤဖိလီၤ. အဂ့ၢ်ဒ်လဲၣ် အဝ့ၢ်န့ၣ်သူၣ်ထီၣ်ဃာ်အသးယံာ်လံ. ဒီးဖဲန့ၣ်ပှၤအဆူၣ်သ့ၣ်တဖၣ်အိၣ်ဝဲဒၣ်လီၤ. အဃိန့ၣ် စီၤမိၤၡ့ဧၢ, ဃုထၢန့ၢ်ပှၤခိၣ်နၢ်အသီတဂၤ လၢပကက့ၤက့ၤဆူကီၢ်အဲၤကူပတူးတက့ၢ်. ဖဲန့ၣ်ပှၤအိၣ်တ့ၢ်ဝဲဒၣ်လီၤ စီၤကၤလ့းဒီးစီၤယိၤၡူ ခံဂၤ လၢပဝဲသ့ၣ်တဖၣ် ပကမၤလိတၢ်လၢတနံၤညါအံၤန့ၣ်လီၤ. ဖဲန့ၣ်န့ၣ် ပမ့ၢ်ကွၢ်ဝဲဒၣ်ဖဲလွံၢ်မိၤၡ့ 14 မ့ၢ်တၢ်ဂ့ၢ်တခါ လၢတနံၤညါအံၤ အဒုးသ့ၣ်နီၣ်ထီၣ်က့ၤယၤ ဒီးဒုးသ့ၣ်နီၣ်ထီၣ်က့ၤနၤန့ၣ်လီၤ. တဲဝဲဒၣ်ဒ်လဲၣ်, ယွၤကတိၤတၢ်ဒီးစီၤမိၤၡ့ဒီးစီၤအၤဟရိၣ်ဒီးစံးဝဲဒၣ်, တၢ်အိၣ်ဖှိၣ်အအၢအသီအံၤ ကဒူးကဒ့ၣ်တၢ်လၢယလိၤဆံးယံာ်လဲၣ်. ပှၤအံၣ်စရ့လးဖိအတၢ်ကဒူးကဒ့ၣ်တၢ်လၢယလိၤန့ၣ် ယနၢ်ဟူလံ. တနံၤညါအံၤကစၢ်ယွၤလၢအဆှၢပှၤန့ၣ် ဆၢနၢ်ဟူဝဲဒၣ် ပဝဲဖိလံၤတဖၣ်လဲၤတၢ်ဒီးလၢတၢ်စံးထီၣ်ပတြၢၤန့ၣ် ဘၣ်ဆၣ်ပထံၣ်ဘၣ်လၢပှၤဂီၢ်မုၢ်သ့ၣ်တဖၣ်အံၤ လဲၤတၢ်လၢတၢ်ကဒူးကဒ့ၣ်, အဝဲသ့ၣ်ဆိကမိၣ်လၢပာ်ဒံးပာ်ကမၣ်စီၤမိၤၡ့ ဒီးစီၤအၤဟရိၣ်လီၤ. ဘၣ်ဆၣ်ဖဲတၢ်လၢပမၤလိန့ၢ်တခါန့ၣ်တၢ်မနုၤလဲၣ်, ကဲထီၣ်လၢကစၢ်ယွၤနၢ်ဟူဝဲဒၣ်န့ၣ်လီၤ. အဃိတနံၤအံၤတၢ်လၢပမၤအီၤသ့ၣ်တဖၣ်ခဲလၢာ်န့ၣ် တုၤဝဲဒၣ်လၢကစၢ်ယွၤအအိၣ်န့ၣ်လီၤ. အဃိဖဲလံာ်စီဆှံတဲဝဲဒၣ်ဒ်လဲၣ်, မ့ၢ်မးဒ်အကတိၤတၢ်လၢယနၢ်ပူၤအသိးန့ၣ်, ယကမၤဒ်န့ၣ်အသိးလီၤ. ကွၢ်စၢ်ကွၢ်, တနံၤညါအံၤနတဲတၢ်မနုၤလဲၣ်. တၢ်လၢနတဲအသိးန့ၣ် ကစၢ်ယွၤကမၤဝဲဒၣ်လီၤ. တနံၤညါအံၤနအၢၣ်လီၤတၢ်ဒ်လဲၣ်. ဒ်နအၢၣ်လီၤအသိး, ကစၢ်ယွၤကမၤတၢ်လီၤ. နမ့ၢ်အၢၣ်လီၤယအဲၣ်ဒိးသံလံန့ၣ်, ကစၢ်ယွၤကဒုးသံနၤလီၤ. အဂ့ၢ်ဒ်လဲၣ်, နအၢၣ်လီၤအဃိန့ၣ်လီၤ. အဃိပဝဲသ့ၣ်တဖၣ် တနံၤညါအံၤဘၣ်ပာ်သူၣ်ပာ်သးဝဲဒၣ်, ဒီးဖဲန့ၣ်ကစၢ်ယွၤတဲကဒီးဝဲဒၣ်ဒ်လဲၣ်, မ့ၢ်လၢပှၤဂီၢ်မုၢ်သ့ၣ်တဖၣ်အံၤ, အဝဲသ့ၣ်ပူထီၣ်ယၤထီဒါယၤအဃိန့ၣ်, ဖဲန့ၣ်ပမ့ၢ်ကွၢ်လံာ်စီဆှံ, တဲဝဲဒၣ်ကစၢ်ယွၤအတၢ်စံးတၢ်ကတိၤလၢအဝဲသ့ၣ်တဲအီၤန့ၣ်, အဝဲသ့ၣ်ဘၣ်လဲၤတၢ်အသီ 40, အသီယကဖးဒ်သိးလံာ်စီဆှံတဲန့ၣ်လီၤ. မ့မ့ၢ်သုဝဲဒၣ်အံၤ, သု ဖဲပကထံၣ်ဘၣ်ဝဲဒၣ် ယကဖးလၢ 31, မ့မ့ၢ်သုဖိဆံးလၢသုစံးလၢ အကကဲထီၣ်တၢ်ဂုာ်န့ၣ်တဖၣ်န့ၣ်, ယကဒုးလဲၤနုာ်အီၤ, ဒီးယသ့ၣ်ညါဝဲကီၢ်တဘ့ၣ်လၢသုမၤတရီတပါအီၤန့ၣ်လီၤ. မ့မ့ၢ်သုဝဲဒၣ်အံၤဒီးသုစိာ်တဖၣ်ကလီၤဃံၤလၢပှၢ်မုၢ်ကနၢအံၤလီၤ. ဒီးသုဖိသုလံၤကဟးဝ့ၤဝီၤတၢ်လၢပှၢ်မုၢ်ကနၢအံၤ အနံၣ် 40, ဒီးကစိာ်သုတၢ်ကမၣ်မုၣ်ကမၣ်ခွါ တုၤသုစိာ်လၢာ်လၢပှၢ်မုၢ်ကနၢလီၤ. ဒ်နံၤအတၢ်ဂံၢ်လၢသုလဲၤကွၢ်ကီၢ်န့ၣ်အသိး, အနံၤ 40 အသိးန့ၣ်, တနံၣ်လၢတနံၤအဂီၢ်, တနံၣ်လၢတနံၤအဂီၢ်, သုဘၣ်တူၢ်သုတၢ်အၢတၢ်သီအနံၣ် 40 လီၤ. တနံၤညါအံၤပမူတသီတသီ, ပှၤ 12 ဒူၣ်အံၤန့ၣ် လဲၤကွၢ်ဒၣ်ယံာ်ဒၣ်အသီ 40, ဘၣ်ဆၣ်အဝဲသ့ၣ်အတၢ်လဲၤကွၢ်ဟဲက့ၤအီၤန့ၣ် ကဒူးကဒ့ၣ်ကစၢ်ယွၤအဃိန့ၣ် တဲဒၣ်လဲာ်, သုဖိသုလံၤကတူၢ်ဘၣ်, သုလဲၤကွၢ်တသီန့ၣ် အဝဲသ့ၣ်ဘၣ်တူၢ်တနံၣ်, အဃိန့ၣ် လီၤပျံၤလီၤဖုးဒိၣ်မး သုလဲၤကွၢ်ဝ့ၢ်တသီန့ၣ် သုဖိသုလံၤဘၣ်တူၢ်တနံၣ်, ဘၣ်ဆၣ်သုဘၣ်ယိၣ်လၢသုဖိအဂီၢ်တမ့ၢ်, သုဖိဒ်ကလဲၤတုၤလၢ ကီၢ်တၢ်စံးပာ်ကိးဂၤဒဲး, သုလၢအဘၣ်ယိၣ်တၢ်သ့ၣ်တဖၣ်ဒ်သုစိာ်ကအိၣ်တ့ၢ်ဒၣ်လီၤလၢ ပှၢ်မုၢ်ကနၢအံၤကိးဂၤဒဲးလီၤ. အဃိန့ၣ် တနံၤညါအံၤမ့ၢ်တၢ်တခါ လၢပဘၣ်ပာ်သူၣ်ပာ်သး ပလဲၤခီဖျိတနံၤတနံၤန့ၣ် ဖျါလၢမ့ၢ်တီၣ်ထီၣ်တၢ်စံးထီၣ်ပတြၢၤန့ၣ် တၢ်လဲၤခီဖျိတနံၤအံၤန့ၣ် ဖိလံၤသ့ၣ်တဖၣ်ကဘၣ်ဆိၣ်ဂ့ၤတနံၣ် ဒ်န့ၣ်အသိး မ့မ့ၢ်တၢ်ကဟုကစှၤန့ၣ်, မ့မ့ၢ်တၢ်ထီဒါကစၢ်ယွၤန့ၣ် တနံၤန့ၣ် ဖိလံၤသ့ၣ်တဖၣ်ဘၣ်က့ၤတူၢ်ဝဲဒၣ်တနံၣ်ညါန့ၣ်လီၤ. အဃိအံၤမ့ၢ်တၢ်တခါ လၢဒုးဆိကမိၣ်က့ၤပဝဲသ့ၣ်တဖၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဒၣ်ဖဲလံာ်လွံၢ်မိၤၡ့ ဆၢဒိၣ် 14 ဆၢဖိ 8 န့ၣ် စီၤကၤလံး အဝဲဒၣ်တဲ တဘၣ်ပူထီၣ်ကစၢ်ယွၤတဂ့ၤ. ကစၢ်ယွၤမ့ၢ်ဘၣ်အသးဒီး ကဒုးလဲၤနုာ်ပှၤသပှၢ်ကတၢၢ်လီၤ. အဂ့ၢ်ဒ်လဲၣ် ကိးထီၣ်ပှၤလၢကဒုးလဲၤနုာ်ပှၤအဂီၢ်လီၤ. အဃိန့ၣ် တနံၤအံၤပှၤသ့ၣ်တဖၣ်အံၤန့ၣ် သုလဲၤထိၣ်အီၤဒီးသုနီၢ်ကစၢ်ဧၢ, သုလဲၤထိၣ်အီၤဒၣ်ဒုၣ်ဒါသ့ၣ်တဖၣ်ဒီးသုနီၢ်ကစၢ်ဒ်သုပျံၤတၢ်လီၤ. ကစၢ်ယွၤမ့ၢ်ဘၣ်သးဒီးပှၤသ့ၣ်တဖၣ်အံၤ ကကဲထီၣ်တၢ်အီၣ်လၢပဂီၢ်န့ၣ်လီၤ. အဃိန့ၣ် ယနၢ်ပၢၢ်ဒၣ်စီၤကၤလံးလဲၤကွၢ်တၢ်ဒီးအဝဲသ့ၣ်ဒ်သိးဘၣ်ဆၣ်ဟဲက့ၤန့ၣ် အဝဲထံၣ်ဝဲဒၣ်တၢ်မနုၤလဲၣ်, တၢ်သ့ၣ်တဖၣ်အံၤန့ၣ် လၢကစၢ်ယွၤအဂံၢ်အဘါအဃိပဝဲသ့ၣ်တဖၣ် ပကမၤနၢၤအီၤလီၤ. တၢ်လၢတၢ်လဲၤတၢ်န့ၣ် ဘၣ်တိဖျိတၢ်အဃိသတးဒ်သိးကပီၤလုၢ်န့ၣ် အဝဲဒၣ်ဘၣ်တိဖျိ, ပထံၣ်ဘၣ်လၢဆီလီၤလီၤန့ၣ် တၢ်ဟဲတိအီၤမျိုးမျိုးလီၤ. တၢ်ဟဲဆၢထီလၢအဝဲသ့ၣ်အလိၤမျိုးမျိုးလီၤ. ဘၣ်ဆၣ်တၢ်ဟဲဆၢထီခဲလၢာ်န့ၣ် အဝဲသ့ၣ်ထံၣ်ဝဲဒၣ်ဒ်သိးစီၤကၤလံး အဝဲသ့ၣ်မ့ၢ်ပတၢ်အီၣ်လီၤ. တနံၤအံၤမ့ၢ်ပတၢ်အီၣ်အဃိ တနံၤအံၤတၢ်ပၢတၢ်ပြးအၢသီအံၤပတၢ်အီၣ်, တနံၤအံၤတၢ်ကီတၢ်ခဲအၢသီအံၤနတၢ်အီၣ်လီၤ. အဃိပဘၣ်ပာ်ဝဲဒၣ်ကပီၤလုၢ်အသး လၢလံာ်စီဆှံကပီၤလုၢ်အိၣ်တဆၢ, မ့ၢ်ကွၢ်ဒၣ်ဖဲ 1 မိၤၡ့ ကတိၤဒိဆၢဒိၣ် 30 ဆၢဖိ 28 လၢပကညီလံာ်စီဆှံသုဂၤဒီလံာ် ဘၣ်ဆၣ်လၢ King James Original Version သုဂၤ spider တဲဒၣ်တၢ်မနုၤလဲၣ်, ဒီးကပီၤလုၢ်ဟံးဃာ်တၢ်လၢအစု ဒီးနထံၣ်ဘၣ်လၢတၢ်လီၢ်ကီတီဒီး တၢ်လၢကပီၤလုၢ်န့ၣ် အဝဲသ့ၣ်သ့ၣ်ညါတၢ်လၢဟဲတိမၤအီၤတဘျီလၢအဝဲသ့ၣ်ဒၢဖီခိၣ်တၢ်အီၣ်လီၤ. အဃိတနံၤအံၤကယဲၢ်မ့ၢ်တၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤ ဘၣ်မ့ၢ်ဒၣ် ပဝဲသ့ၣ်တဖၣ်ပကအီၣ်အီၤ, ပကအီၣ်ဒီးဘၣ်မ့ၢ် ပကဆူၣ်ထီၣ်, ဒီးပကမ့ၢ်ပှၤလၢ ဒ်သိးမုၢ်ကယရံၤဃိအသိးမး, ပဝဲသ့ၣ်တဖၣ် ပကလဲၤခီဖျိဒီးပကအီၣ်, အဃိန့ၣ် နမ့ၢ်တအီၣ်အဝဲကအီၣ်နၤကွၢ်, အိၣ်ခံခါလီၤ, နသးအီၣ်ဧါ, နသးပျဲအအီၣ်နၤအိၣ်ဒၣ်ခံခါလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပထံၣ်ဘၣ်ဝဲဒၣ်ဖဲစီၤကၤလံး အဝဲထံၣ်ဝဲဒၣ်လၢပှၤသ့ၣ်တဖၣ် အဝဲသ့ၣ်အတၢ်အီၣ်လီၤဒီး ဒ်အဝဲထံၣ်ဝဲဒၣ်အသိးန့ၣ် ပထံၣ်ဘၣ်လၢတၢ်မနုၤလဲၣ်, ပှၤလဲၤနုာ်ဘၣ်လၢကီၢ်တၢ်စံးပာ်အပူၤန့ၣ်အိၣ်ဒၣ် စီၤယိၤၡူ ဒီးစီၤကၤလံးဒီး generation အသီသ့ၣ်တဖၣ်အံၤန့ၣ်လီၤ. အဃိန့ၣ် တနံၤအံၤတသီဒၣ်လဲာ်တဘၣ်ပာ်ဒံးပာ်ကမၣ်ကစၢ်ယွၤဒံး, တသီဒၣ်လဲာ်တဘၣ်အ့န့ကစၢ်ယွၤဒံး, နအ့န့တသီနဖိက့ၤတုၤဘၣ်တနံၣ်. အအံၤမ့ၢ်တၢ်တခါလၢလံာ်စီဆှံသိၣ်လိပဝဲသ့ၣ်တဖၣ်လီၤတံၢ်လီၤဆဲး လၢကစၢ်ယွၤဆှၢဝဲဒၣ်စီၤမိၤၡ့အခါန့ၣ်. အဃိန့ၣ်တနံၤအံၤန့ၣ် တဘၣ်အၢၣ်လီၤနါစိၤလၢတၢ်အၢတကပၤတဂ့ၤ. ပှၤတနီၤနီၤအၢၣ်လီၤဝဲဒၣ် ဒ်သိးမၤကနၢ်ဟူပုၢ်ဒ့မုၣ်အုၣ်သးန့ၣ်လီၤ. တၢ်မိၣ်သံသး တဘၣ်လဲၤအၢၣ်လီၤန့ၣ် မုၣ်ကီၤလံၢ်မုၢ်နၢ်ဟူထွဲတဲအီၤ အစံးပ့ၤလီၤန့ၣ် စိၤသံစ့ၢ်ကီး. ဆိတနံၤအံၤကဲထီၣ်တၢ်ခီလီလီၤ. အဃိန့ၣ် တနံၤအံၤပာ်သူၣ်ပာ်သး တၢ်အၢၣ်လီၤလၢပအၢၣ်လီၤဒၣ်လဲာ် မ့ၢ်ကီမ့ၢ်ခဲဒ်သိးမုၢ်ကပှၤအဂၤ 10 အသိးဒၣ်လဲာ် စီၤကၤလံးတဲဒၣ် အဝဲသ့ၣ်န့ၣ် ပကဘၣ်အီၣ် ဒီးကကဲထီၣ်ပတၢ်အီၣ်, ဒီးပဝဲသ့ၣ်တဖၣ် ပကမၤနၢၤအီၤလၢကစၢ်အဂံၢ်ဘါန့ၣ်လီၤ. အဃိန့ၣ် တနံၤအံၤပူထီၣ်ယွၤတဂ့ၤ. တနံၤအံၤပဆိကမိၣ်လီၤပသးလၢပတမ့ၢ်ဒုၣ်ဒါဘၣ်. ဘၣ်ဆၣ်တနံၤအံၤ ပကဲထီၣ်ကစၢ်ယွၤအဒုၣ်ဒါလၢပပူထီၣ် ကစၢ်ယွၤအတၢ်ရဲၣ်တၢ်ကျဲၤသ့ဝဲဒၣ်လၢတနံၤဘၣ်တနံၤအတၢ်အိၣ်မူန့ၣ်လီၤ. အအံၤမ့ၢ်ဒၣ်တၢ်ဂ့ၢ်ခံခါတခါလၢပထံၣ်ဘၣ်အီၤ လၢလံာ်စီဆှံအပူၤန့ၣ်လီၤ. တၢ်ဂ့ၢ်သၢခါတခါဒီးအကတၢၢ်တခါန့ၣ် ပကထံၣ်ဘၣ်ခိၣ်နၢ် ဒ်သိးစီၤမိၤၡ့န့ၣ် အဝဲဟ့ၣ်ခီတ့ၢ်တၢ်နာ်ဆူဖိလံၤလီၤ. တၢ်တခါအံၤကဲက့ၤလီၤ. တနံၤညါအံၤပဝဲသ့ၣ်တဖၣ် ပဟ့ၣ်ခီဟ့ၣ်နီၤတၢ်, ပဟ့ၣ်ခီဟ့ၣ်နီၤတၢ်. ဘၣ်ဆၣ်စီၤမိၤၡ့န့ၣ် အဝဲဒၣ်ဖဲအသးပှၢ်လံဒီးသ့ၣ်ညါဝဲလံ ကီၢ်တၢ်စံးပာ်ဒ်လဲၤနုာ်တသ့ဘၣ်န့ၣ် ကီၢ်ဖိပှၤအံၣ်စရ့လးလီၤန့ၣ် ဟ့ၣ်ခီတ့ၢ်ဝဲဒၣ် တၢ်နာ်န့ၣ် ဒ်သိးမုၢ်ကပဖးဒၣ်လံာ် 5 မိၤၡ့ အဆၢဒိၣ် 10 အဆၢဖိ 12, 13 န့ၣ် ဖဲအဝဲတဲဝဲဒၣ် ရှဲမးရှဲလီၤ. ဒီးလံာ်စီဆှံတဆၢဒ်ဟီၣ်ခိၣ်လၢတၢ်ရှဲန့ၣ် လံာ်စီဆှံတဆၢတအိၣ်လၢၤကီၢ်ဘၣ်. ခဲကနံၣ်အံၤ အံၣ်စရ့လးဧၢ, မ့တမ့ၢ်ဘၣ်လၢနကပျံၤယွၤနကစၢ် လၢနကပိာ်အကျဲခဲလၢာ်, ဒီးအဲၣ်အီၤဒီးမၤယွၤနကစၢ်အတၢ်လၢနသူၣ်ကံၢ်သးလဲ, ဒီးနသးဒီဖျၢၣ်ညါ, ဒ်သိးနကတိၢ်န့ၢ်ယွၤအတၢ်မၤလိာ်, ဒီးအတၢ်သိၣ်တၢ်သီလၢယမၤလိာ်န့ၣ် အဝဲဒၣ်တဲဝဲဒၣ်လၢခၢၣ်စး, ယမၤလိာ်နၤလၢ တၢ်ဂ့ၤအဂီၢ်လၢမုၢ်မဆါတနံၤအံၤဘၣ်ဒီး, ယွၤနကစၢ်ဃ့တၢ်လၢနၤလၢမနုၤတမံၤလဲၣ်. စီၤမိၤၡ့ဝဲဟ့ၣ်ခီတ့ၢ်ဝဲဒၣ်ကနၣ်လီၤ. အဃိန့ၣ် အဝဲအတၢ်အိၣ်မူဒီတစိၤန့ၣ် မ့ၢ်ပှၤတဂၤလၢ ပမၤလိန့ၢ်တၢ်အါမးကျါန့ၣ် ဖဲတၢ်မၤလိဝဲဒၣ်တခါဒံးနၤ, ပဝဲတနံၤအံၤပသ့ၣ်ညါဝဲဒၣ် update, new version, ပသ့ၣ်ညါဝဲဒၣ်လီၤ. ဘၣ်ဆၣ်ဖဲစီၤမိၤၡ့ ယကွၢ်ဖဲအီၤ မ့မ့ၢ်ယၤ ယမၤဘၣ်ကထီၣ်ဘၣ်, အဃိန့ၣ် တနံၤအံၤ ပှၤကိးဂၤဒဲးတုၤယွၤအိၣ်လၢအပူၤဒီး ဒိးပၢဒိးဆှၢသးလၢယွၤဒုးမၤဝဲဒၣ်ထီၣ်ဘးလီၤ. ဖဲပကွၢ်ဖဲ 3 မိၤၡ့ 10, စီၤအၤဟရိၣ်န့ၣ်မ့ၢ်အဝဲအဝဲၢ်ခွါန့ၣ်, စီၤဖဲပကထံၣ်ဘၣ်တၢ်မနုၤလဲၣ်, စီၤအၤဟရိၣ်အဖိခွါလၢအမ့ၢ်ဒၣ်စီၤနၤဒး စီၤအဘံဟူ အဖိခွါ အဖိဒိၣ်ခွါန့ၣ်မ့ၢ်န့ၣ်, အဝဲသ့ၣ်ဟံးန့ၢ်ဒၣ်တၢ်လုၢ် ဒီးလံာ်စီဆှံတဲဝဲဒၣ်ဒ်လဲၣ်, ဖဲန့ၣ်ဟံးန့ၢ်သပၢၤမ့ၣ်အူတဂၤတဖျၢၣ်တဂၤတဖျၢၣ်, ဒီးပာ်မ့ၣ်အူလၢအပူၤ, ဒီးပာ်တၢ်နၢမူဆိးကဲၤလၢအဖီခိၣ်, ဒီးမၤဘူၣ်ယွၤလၢမ့ၣ်အူလီၤဆီ, တနံၤအံၤတၢ်လီၤဆီဝဲပကဲ တၢ်သ့ၣ်ဆါပကဲ ပအဲၣ်ဒိးလုၢ်ထီၣ်ဖဲ ပှၤဘါထီၣ်ကစၢ်ယွၤမၤစတၢ်အမျိုးမျိုးလီၤ. ဘၣ်ဆၣ်တနံၤအံၤတၢ်လီၤဆီတၢ်န့ၣ် တဘၣ်ဆိကမိၣ်လၢအဘၣ်တဂ့ၤ. တနံၤအံၤစီၤအၤဟရိၣ်အဖိခွါ ပှၤလုၢ်တၢ်ဒိၣ်အဖိခွါ အဝံၤတဲတဲအဖိဒိၣ်ကဒီးလီၤ. ဖဲပထံၣ်ဘၣ်မး လုၢ်ထီၣ်တၢ်လၢကစၢ်ယွၤ ဖဲတၢ်မနုၤလဲၣ်, လုၢ်ထီၣ်ယွၤလၢမ့ၣ်အူလီၤဆီ, အခီပညီန့ၣ် ဘၣ်မနုၤအဃိလံာ်စီဆှံဘၣ်တဲလီၤဆီလဲၣ်, တမ့ၢ်ဒ်ကစၢ်ယွၤတဲအသိး, အဝဲသ့ၣ်မၤဆါမၤပျါထီၣ်အသး, အဃိတနံၤညါအံၤကွၢ်ဆါကွၢ်ဆါ နကပျါ, အဃိန့ၣ် တနံၤညါအံၤ လံာ်စီဆှံတဲဝဲဒၣ်ဒ်လဲၣ်. အဃိန့ၣ် ပဝဲပှၤစူၢ်က့ၤနာ်က့ၤတၢ် ပှၤတဲပှၤအမျိုးမျိုးလီၤ, တအ့ ဘျၢထံခရံာ်ဖိတဖုမ့ၢ်ဂၢၢ်တလၢ ဘၣ်ဆၣ်ကွၢ် လၢဘျၢထံခရံာ်ဖိပူၤ မၤထူရၤထီၣ်တဘျုးဂၤညါ, အဃိန့ၣ် ပာ်သူၣ်ပာ်သးကီး တဘၣ်ဆါတဂ့ၤ, နဆါတလၢမးနကပျါ, ဒီးဖဲပထံၣ်ဘၣ်တၢ်မနုၤလဲၣ်, ပှၤပိာ်ဝဲဒၣ်အခံ ပှၤထီၣ်ခးဝဲဒၣ် မ့ၢ်ဒၣ်ဟီ တၢ်လၢနဘါယွၤအံၤဒၣ်ယိလံ ဘၣ်မၤဆါနီတစဲး, မၤဟီ ဖဲန့ၣ်ပကထံၣ်ဘၣ်လၢစီၤမိၤၡ့တဲဒၣ် ယဖိဒိၣ်သ့ၣ် သုမၤတၢ်အံၤထြီဒါကစၢ်ယွၤအတၢ်ဘၣ်သးန့ၣ်လီၤ. နမၤဆါမၤပျါန့ၣ်ဂ့ၤမး, န update တၢ်ဂ့ၤ, နမၤသီထီၣ်တၢ်ဂ့ၤ, ဘၣ်ဆၣ်တလီၤပလိာ်ဒီးယွၤအတၢ်ကတိၤဘၣ်. အဃိန့ၣ် သုတၢ်ခံန့ၣ်တလိၣ်ဘၣ်. တနံၤညါအံၤဘၣ်ပာ်သူၣ်ပာ်သးတၢ်ဂ့ၢ်တခါအံၤဒံး, ခ့ဘျီန့ၣ် တၢ်ဟဲအမျိုးမျိုး, ဒီးကစၢ်ခရံာ်စ့ၢ်ကီးတဲဒၣ်လီၤ မုၢ်တနံၤလၢယကဟဲက့ၤပူၤ Antichrist လၢအမ့ၢ်ဒၣ်ပှၤထီဒါကစၢ်ယွၤသ့ၣ်တဖၣ် ကနုာ်ဝဲဒၣ်လၢတၢ်အိၣ်ဖှိၣ်သ့ၣ်တဖၣ်အပူၤဒ်သိးသိ, ဘၣ်ဆၣ်အသးန့ၣ်ထွံၣ်ဟီၣ်ခိၣ်, အဝဲသ့ၣ်တဖၣ်ခဲန့ၣ်အဃိ တနံၤညါန့ၣ် ဘၣ်ဒုးသ့ၣ်နီၣ်ထီၣ်လၢစ့ၢ်ကီးပသးန့ၣ်လီၤ. စီၤမိၤၡ့တြီတနုာ် လၢခံလီၤ မၤလီၤဖးသုသး separate ဒီးတၢ်လီၢ်လၢအဝဲသ့ၣ်အိၣ်န့ၣ်တက့ၢ်. ခဲမုၢ်ဆ့ၣ် ပကထံၣ်ဘၣ်တၢ်အဆၢလီၤ. အဖိဒိၣ်လီၤ. ပှၤလုၢ်တၢ်အဒိၣ်အဖိ, အဝဲၢ်ခွါအဖိလီၤ. ဘၣ်ဆၣ်အဝဲသ့ၣ်ခီဖျိလၢတၢ်မနုၤလဲၣ်, အဲၣ်ဒိးမၤ, ခီပညီ start ထွဲ, အဲၣ်ဒိးမၤအိၣ်ထီၣ်အမံၤအဃိသတးန့ၣ် အဝဲသ့ၣ်လုၢ်ထီၣ်တၢ်လုၢ်. ဖဲန့ၣ်စီၤမိၤၡ့မၤတန့ၢ်လီၤဘၣ်မနုၤလဲၣ်, လၢခံဘျီဘၣ်မနုၤလဲၣ်, မၤလီၤဖးစၢ်သုသး. ဒီးပကထံၣ်ဘၣ်လၢလံာ်စီဆှံပူၤလီၤ. ဖဲ 1 ဃိး 9 န့ၣ်, ယွၤကတိၤတၢ်ဒီးစီၤအၤဟရိၣ်ဒီးစံးဝဲဒၣ်, ဒ်သိးသုသုတသံတဂ့ၤဒီး, တုၤသုလဲၤနုာ်လၢတၢ်အိၣ်ဖှိၣ်အဒဲပူၤဒီး, စပံးထံမ့ၢ်ဂ့ၤ, သံးမ့ၢ်ဂ့ၤ, နဲဒၣ်ဒီးနဖိခွါတဖၣ်န့ၣ် အီတဂ့ၤ, မ့ၢ်တၢ်အလုၢ်အလၢ်အထူအယိာ် လီၤလၢသုစၢၤသုသွဲၣ်အစိၤစိၤဃၣ်ဃၣ်လီၤ. အဃိန့ၣ်တနံၤအံၤန့ၣ် ဖဲကစၢ်ယွၤတဲဝဲဒၣ် တၢ်လၢအတဘၣ်ယသးသ့ၣ်တဖၣ်အံၤန့ၣ် သုလုၢ်ထီၣ်ယၤဒ်သုတၢ်ထံၣ်ဒ်န့ၣ် တသ့ဘၣ်. ဖဲန့ၣ်ပကထံၣ်ဘၣ်ဒၣ် စီၤမိၤၡ့မၤလီၤဖးကွံာ်ဝဲဒၣ် အသးဒီးပှၤသ့ၣ်တဖၣ်အံၤ, အဟံၣ်သ့ၣ်တဖၣ်အံၤ, အတၢ်လီၢ်သ့ၣ်တဖၣ်အံၤမၤဝဲဒၣ်. ဖဲန့ၣ်ပမ့ၢ်ကွၢ်ဖဲ 6 န့ၣ်, စီၤမိၤၡ့စံးဘၣ်စီၤအၤဟရိၣ်ဒီး စီၤအၤဟရိၣ်အဖိခွါ စီၤအလၤယ့စၢ်, စီၤအံသမၢ်, မၤအိၣ်ဘ့ၣ်ခီၣ်သုခီၣ်တဂ့ၤ. တနံၤညါအံၤမ့ၢ် သုဝဲသ့ၣ်တဘၣ်မၤမဲာ်ဆှး ကစၢ်ယွၤလၢသုမ့ၢ်ပှၤလုၢ်တၢ်အဒိၣ်တဂ့ၤ. တနံၤညါအံၤသုမ့ၢ်ဝဲဒၣ် ပှၤမၤလၢသုခီၣ်အိၣ်ဘ့ၣ်ဆ့လၢာ်လံ. အဃိန့ၣ်တနံၤညါအံၤ ဖှီသုကူသုသိးတက့ၢ်. ဒ်သိးသုသုတသံတဂ့ၤ, ဒီးဒ်သိးပှၤဂီၢ်မုၢ်အသုတဘၣ်တၢ်သးထီၣ်အီၤတဂ့ၤဒီး, မ်သုဒီပုၢ်ဝဲၢ်ပှၤအံၣ်စရ့လးဖိ ဒီဟံၣ်ညါ ဖီၣ်တၢ်ယၢၤတၢ်လၢမ့ၣ်အူလၢယွၤ, မ့ၣ်အူလၢယွၤစူၢ်က့ၤ, ယွၤစူၢ်က့ၤဝဲအဃိန့ၣ်တက့ၢ်. အဃိန့ၣ်ပထံၣ်ဘၣ်ဒၣ် တုၤမၤလီၤဖးဒၣ်ယွၤစံၣ်ညီၣ်ဝဲဒၣ် ဖဲလဲၣ်တခါဘၣ်လဲၣ်, ဖဲလဲၣ်တခါတဘၣ်လဲၣ်န့ၣ် ပထံၣ်ဘၣ်ဒၣ် ယွၤတၢ်စံၣ်ညီၣ်ဟဲလီၤဝဲဒၣ်လၢပှၤလၢအထီဒါဝဲဒၣ် ကစၢ်ယွၤလၢအမၤလီၤဆီမ့ၣ်အူလၢတမ့ၢ်တၢ်ဘၣ်ကစၢ်ယွၤအသးသ့ၣ်တဖၣ်န့ၣ်လီၤ. အဃိတနံၤအံၤပအိၣ်လၢကစၢ်ယွၤအမဲာ်ညါ ယ့ၤရံဃိ ပဘၣ်လဲၤခီဖျိဝဲဒၣ်ကိးမုၢ်နံၤလီၤ. မ့ၢ်တၢ်ကီလီၤ. ဘၣ်ဆၣ်တနံၤအံၤတၢ်အရ့ဒိၣ်ကတၢၢ်လၢပဝဲသ့ၣ်တဖၣ် ပကလဲၤခီဖျိဝဲဒ်လဲၣ်ဒ်တၢတခါဒ်မ့ၢ်ဒၣ် တၢ်ဒိကနၣ်ယွၤဒ်အကလုၢ်သိးမၤတက့ၢ်. ဒ်န့ၣ်အသိး တၢ်ဂ့ၢ်ခံခါလၢနာ်ပကစၢ်ယွၤလၢအဆှၢပှၤမျးကယၤပှဲၤပှဲၤ ဒီးမၤထွဲန့ၣ်တက့ၢ်. သၢခါတခါဒ်စီၤမိၤၡ့အဝဲ မ့ၢ်သံဘၣ်ဆၣ် အဝဲဟ့ၣ်ခီန့ၢ်တၢ်နာ် ဂဲၤဆၢထၢၣ်လၢကစၢ်ယွၤအဂီၢ်တုၤလၢအဝဲဒၣ်သံ ဒီးတၢ်ကတိၤတထံၣ်လၢပာ်ဆူၣ်နသးဒီးတံးထီၣ်တက့ၢ် လၢကစၢ်ယွၤတဲန့ၣ် အဝဲတဲတ့ၢ်ကဒီးစီၤယိၤၡူအသိးန့ၣ် တနံၤအံၤပဝဲသ့ၣ်တဖၣ် တၢ်အရ့ဒိၣ်တၢၢ်လၢတနံၤအံၤ သးလၢမ့ၢ်ဒၣ် ကစၢ်ယွၤအတၢ်လၢတၢ်ပှဲၤအံၤန့ၣ် ပဝဲသ့ၣ်တဖၣ် ပကဘၣ်မၤန့ၢ် ဒီးပကဘၣ်ဟ့ၣ်ခီဟ့ၣ်နီၤစ့ၢ်ကီး လၢပဖိပလံၤသ့ၣ်တဖၣ်ဒီးပှၤလၢအဘၣ်ထွဲဒီးပှၤကိးဂၤဒဲး လၢတနံၤညါအံၤန့ၣ်လီၤ. အဃိတနံၤညါအံၤ ပဝဲလၢအအိၣ်လၢကစၢ်အခီၣ်ထံးမဲာ်ညါသ့ၣ်တဖၣ်အံၤကိးဂၤဒဲး တနံၤညါအံၤပတလဲၤဘၣ်နီတဂၤဒံးဘၣ်. ဘၣ်ဆၣ်သ့ၣ်ညါ ကစၢ်ယွၤလၢအဆှၢပှၤတဂၤအံၤ တပာ်လီၤတဲာ်ပှၤနီတဘျီဘၣ်, တပာ်တ့ၢ်ဖိဃဲစ့ၢ်ကီးပှၤဘၣ်. ဆှၢပှၤလၢပမဲာ်ညါ အလီၢ်မ့ၢ်အိၣ် ဆၢထၢၣ်လၢပတၢ်ကီတၢ်ခဲအဖီခိၣ်, အလီၢ်မ့ၢ်အိၣ် အဝဲဒၣ်မ့ၢ်ကစၢ်တဂၤလၢ စိာ်ပှၤလၢအစုန့ၣ်လီၤ. အဃိန့ၣ် တနံၤညါအံၤ ပကအးလီၤပသး လဲၤသကိးတၢ် ဒီးခီဖျိသကိးယ့ၤရံဃိ ဒီးမၤနၢၤသကိးလၢယွၤအလၤကပီၤကအိၣ်ဖျါထီၣ်န့ၣ် မ့ၢ်တနံၤညါအံၤ ကစၢ်ကလုၢ်ကထါလၢ ပဒုးသ့ၣ်နီၣ်ထီၣ်လိာ်သကိးသးလီၤ. မ်ယွၤအကလုၢ်ကထါလၢပနၢ်ဟူအီၤအံၤန့ၣ် သုတကတၢၢ်ဖဲတၢ်နၢ်ဟူတဂ့ၤ, မ့ၢ်တခီကပိာ်ထွဲထီၣ်အခံလၢ တၢ်မူထွဲ ဒီးယွၤအလၤကပီၤကအိၣ်ဖျါထီၣ်ကိးဂၤဒဲးန့ၣ်တက့ၢ်. တၢ်ဘျုးဒိၣ်မးလီၤ.